ဟါလၢအဂ့ၤ ဟါလၢအဂ့ၤ ကိးမီၣ်တကိးဒီပုၢ်ဒီဝဲၢ်နီၤ တဟါညါခီအံၤန့ၣ် ယဃိလီၤဝံၤ ယတၢ်ဖီမ့ၤလီၤဒီး ယဘၣ်ဟဲဖီက့ၤတၢ်လၢတၢ်ချၢမး ဖီက့ၤမ့ၤလၢတၢ်ချၢ တဟါညါခီယမါ လဲၤထီၣ်ကဒါလၢကစၢၢ်ခိၣ်ဒီး အဝဲလဲၤမၤတၢ်မၤ ပနီၤထီၣ်သးတၢ်မၤမး အိၣ်လၢဟံၣ်မၤတၢ်တမံၤ လဲၤထီၣ်လၢစံခိၣ်နၤပူၤမၤတၢ်တမံၤ ပှၤတလၢတၢ်မၤဝံၤမး ဒီးကဘၣ်က့ၤအိၣ်ကၠိကဒါ အဃိန့ၣ် တဟါညါစံးဘျုးစ့ၢ်ကီး ယွၤဒိၣ်မးနီၤ, စံးဘျုးကစၢ်ယွၤလၢယဒိးန့ၢ်ဘၣ်တၢ်ဟ့ၣ်တခါလၢမဲာ်ဒိးဖးလံတဘ့ၣ်, ဘၣ်မနုၤလဲၣ် ယမဲာ်ချံန့ၣ် အဂံၢ်စၢ်ဒ်သိးယပၢ်န့ၣ် တၢ်လီၤစၢၤလီၤသွဲၣ်အိၣ်, အဃိသတးန့ၣ် ယဒိးန့ၢ်ဘၣ်မဲာ်ဒိးခဲလၢာ်ခဲဆ့ခံဘ့ၣ်နီၤ, တၢ်အိၣ်ဖှိၣ်သရၣ်လၢတိၢ်ထါဟ့ၣ်ယၤတဘ့ၣ်, ဒီးယဒ့ဖိဖိခုပှ့ၤဖျၢဆၢယၤတဘ့ၣ်, အဃိသတးန့ၣ် တၢ်ဘျုးဖးဒိၣ်လီၤ. အီၣ်ဒီးဘျုးဘၣ်ခးလီၤဘျုးယၤ တဟါညါခီအံၤ ယအိၣ်လၢတၢ်ပျီပူၤ ဒ်သိးတၢ်ဆၢကတီၢ်သုတလၢာ်ကွံာ်ကလီကလီတဂ့ၤ, ခွံခွးထီၣ်မ့ၤတစဲးဖိ ဒီး FC ဒီပုၢ်ဝဲၢ်တဂၤ ဃ့ထီၣ်ဝဲ ခံဘျီလံ, တဲနီၣ်ထီၣ်ကဒါယၤလၢ comment အပူၤဘၣ်ဃးလၢ မၢယတဲပၠးအီၤတံၤယၤ အဂ့ၢ်နီၤ, အဂ့ၢ်ကျိၤတဲဝဲဒၣ်သးကွၢ်ဘၣ်လၢတၢ်ဂီၤမူ ပူၤလၢပှၤဒိကဒါတၢ်ဂီၤမူန့ၣ်မ့ၢ် ကွၢ်ဘၣ်တၢ်ဂီၤမူပူၤန့ၣ်မ့ၢ် အနီၢ်ကီၢ်န့ၣ် မ့ၢ်မ့ၢ်ခဲလၢာ်ခဲဆ့ဧါ အဃိသတးန့ၣ် ယကျဲးစၢးလူၤဃု သ့ၣ်ညါဒီးတၢ်ဂ့ၢ်န့ၣ် အိၣ်ဝဲဖးထီညါ, ကအိၣ်တနၣ်ရံၣ်ဘျဲၣ်ညါ ယဆိကမိၣ်သး ယကဘၣ်ဟဲတဲလီၤတုၤလၢ part 3 ညါ အဃိသတးန့ၣ် အမ့ၢ်ယံာ်တလၢဒီး အစံးအဲၣ်ပျ့ၤတဝါယဘၣ် ဒီပုၢ်ဝဲၢ်သ့ၣ်တဖၣ်နီၤ, နာ်က့တလိၣ်ဘၣ် ဒ်သိးဒီပုၢ်ဝဲၢ်လၢဟ့ၣ်ဂံၢ်ဟ့ၣ်ဘါယၤ အတၢ်ဃ့ထီၣ်အသိးန့ၣ် ယကကျဲးစၢးမၤလၢပှဲၤလၢအဂ့ၤကတၢၢ် လၢဘၣ်ဃးလၢတဟါညါအံၤ ယကဆ့ၣ်နီၤကွၢ်ဒီးမ့ၤတခီခီ ဖီမ့ၤဃၣ်ဒီးမ့ၤတခီခီဒီး ယကတဲဘၣ်ဃး ကၠီၣ်တဲၣ်ကိးဝဲ ตำนานတံၤယၤ ဖးထီညါ, ယတတဲအီၤလၢ ဘျ့ဘျိ တၢဘျိကပၤ ထီၣ်တပျံၤတပျၢ်တမ့ၢ်ဘၣ် ယကတဲအီၤလိၤလိၤဒ်သိးလၢ အတၢ်ကွဲးဝဲအသိး လဲၤအတၢ်လဲၤကျဲအသိး တတီၤဘၣ်တတီၤန့ၣ်လီၤ. OK ဧါနီၤ လဲၤကနၣ်သကိးကွၢ် ပကစးထီၣ်လီၤယၤနီၤ လၢတၢ်ပျီပူၤမၤသး တၢ်ချံၣ်တၢ်ဂၢၢ်ဘၣ်ဂီၢ်ဒီးအိၣ်ဆူၣ်ဒီးမ့ၣ်အူကဲ ဖီဒီးမ့ၤတခီခီ တၢ် အဝဲ အခိၣ်တီန့ၣ်နီၤ တၢ်ဂ့ၢ်အခိၣ်တီလၢယကဟဲတဲအီၤလၢတဟါညါအံၤ ဆိကတၢၢ်လၢဖးကဝါန့ၣ်နီၤ မ့ၢ်ဝဲဒၣ် ဘီၣ်သိၣ်ဖးတံၤယၤ တမျၢ်ခိၣ်လၢယိၤကီၢ်သးပ့ၤနီၣ်တသ့ဘၣ်တဂၤအဂ့ၢ်န့ၣ်လီၤ. ဘီၣ်သိၣ်ဖး တံၤယၤ တမျၢ်ခိၣ်လၢယိၤကီၢ်သးပ့ၤနီၣ်အီၤတသ့ဘၣ်တဂၤန့ၣ်လီၤ. ဒီးပၢၤကီၢ်ခိၣ်တဂၤန့ၣ် စံးဝဲဒၣ်ဒ်အံၤနီၤ, ပၢၤကီၢ်အခိၣ်တဂၤန့ၣ် လၢလဲၤလီၤလံၤန့ၢ်ဝဲ လဲၤကဲထီၣ်လါယ့ လဲၤကဲန့ၢ်ဝဲဒၣ် တံၤယၤအပှၤရ့ဒီးဝဲဘူးဘူးတံၢ်တံၢ်တုၤလၢလဲၤနုာ်ဃီၤလၢတံၤယၤအိၣ်န့ၢ်ဒီးမၤသကိးတၢ်ဒီးတံၤယၤတဂၤအံၤနီၤ, လိၣ်လိၣ်တၢ်ဖီၣ်ကန့ၢ်န့ၣ် တမျၢ်ခိၣ်တဟဲယဲ ဝံသးစူၤ ယဲသးခိၣ်တဂၤအံၤ ဘၣ်လဲၤပျုးလဲဝဲအသးလၢကဲဝဲဒၣ်အပှၤ ပှဲၤထီၣ်ဝဲဒၣ် 4 နံၣ် ပၢၤကီၢ်ခိၣ်မး ပၢၤကီၢ်ခိၣ်တဂၤအံၤ အဝဲမ့ၢ်ပှၤတဂၤလၢအလူၤဖီၣ်က့ၤပှၤအၢပှၤသီသ့ၣ်တဖၣ် ဒီး အဝဲတဲဝဲဒၣ်နီၤ စးထီၣ်ဖဲလၢတံၤယၤအတၢ်အိၣ်မူကတၢၢ်ကွံာ်န့ၣ်နီၤ တမျၢ်လၢအကထီၣ်က့ၤဝဲဒၣ် ကထိၣ်သတြီၤသးဒီးတံၤယၤန့ၣ် လၢကီၢ်ကၠီၣ်တဲၣ်ပူၤ တအိၣ်ဘၣ်နီတဂၤ တအိၣ်ဘၣ်နီတဖုဘၣ်န့ၣ်လီၤ. အခီပညီတၢ်အရ့ဘၣ်ဝဲဒုးသ့ၣ်ညါဝဲမး, သ့ၣ်ညါဝဲမ့ၢ်တမျၢ်ခိၣ်လၢကီၢ်ကၠီၣ်တဲၣ်ပူၤဒုးအိၣ်တပူၤနီၤ လၢဖးတၢ်တပၤ လၢကီၢ်မုၢ်နုာ်တပၤ ကလံၤစိးကလံၤထံး အဘၣ်ဆၣ်သနာ်က့န့ၣ် အယၢ်လၢ်န့ၣ် ထိၣ်သတြီၤထီၣ်သးဒီးတံၤယၤန့ၣ် တန့ၢ်ဘၣ်နီတဖုဘၣ် နီတဂၤဘၣ်န့ၣ်လီၤ. အဝဲမ့ၢ်ဘီၣ်သိၣ်ဖးလၢတမျၢ်တၢ် ဖဲတမျၢ်တၢ်တဘျီလၢ်လၢ်န့ၣ်နီၤ တၢ်လၢတသးပ့ၤနီၣ်ဝဲဘၣ်ဒီး သိဝဲထီဘိန့ၣ် မ့ၢ်ဝဲဒၣ်ဆ့ကၤကွ့လ့ လၢအိၣ်ဒီးအနုၢ်ချံ ဆ့ကၤဆၢ ကွ့လ့လၢအအိၣ်ဒီးအနုၢ်ချံနီၤ ဖျီၣ်ခံယ့ၣ် ဒီးခီၣ်ဖံးဖျီ ခီၣ်ဖံးဖျီဒီး မဲာ်ဒိးဖးသူ မဲာ်ဒိးခုၣ်မဲာ် Ray-Ban န့ၣ်လီၤ. ဖဲအဝဲ နုာ်လီၤဒီးတမျၢ်တၢ်တဘျီလၢ်လၢ်န့ၣ် အဝဲန့ၣ် အ style ဒီးအတၢ်အိၣ်သးတၢ်ကူတၢ်ကၤန့ၣ် ထီဘိန့ၣ် တသးပ့ၤနီၣ်ဝဲဘၣ် သိဝဲတၢ်အဝဲန့ၣ်လီၤနီၤ. အဝဲမ့ၢ်တမျၢ်ခိၣ်လၢအအိၣ်ဒီးကသံၣ်ပံကသံၣ်ကျၢၤနီၤ တဲဝဲဒၣ်နီၤ တၢ်အူတဖၣ် မ့ၢ်တမျၢ်တဖုလၢအမံၤဒိၣ်သၣ်တုၤန့ၣ်လီၤနီၤ အိၣ်ဒီးအခိၣ်ပှ့ၤလၢအဒိၣ်ကတၢၢ်တဂၤန့ၣ်လီၤ. အခိၣ်ပှ့ၤစံးတၢ်န့ၣ် ပဒိၣ်ပပှၢ်ပၢၤကီၢ်သ့ၣ်တဖၣ် တီၣ်ထီၣ်ဝဲအခိၣ်ပှ့ၤ ပှၤလၢအဖီၣ်န့ၢ်မ့ၢ်ဂ့ၤ ပှၤလၢအထံၣ်တ့ယၤ အနီၢ်ကစၢ်အိၣ်ဖဲလဲၣ်ဖဲလဲၣ်န့ၣ် မ့ၢ်ဟဲတဲဘၣ်ပၢၤကီၢ်န့ၣ် အဝဲကဒိးန့ၢ်ဘၣ်ကျိၣ်စ့ ဒီးဘၣ်တၢ်တီၣ်ထီၣ်အခိၣ်ပှ့ၤ ဖီၣ်သံမ့ၢ်န့ၢ်န့ၣ် ဘၣ်တၢ်ဟ့ၣ်လီၤအီၤစ့န့ၣ် မ့ၢ်တၢ်လုၢ်တၢ်ပှ့ၤလၢအသးသမူပှ့ၤဒိၣ်ကတၢၢ်လၢတမျၢ်ခဲလၢာ်အကျါန့ၣ်လီၤနီၤ. ဒီးဘၣ်တၢ်လူၤဖီၣ်ဒီး အတၢ်ဖံးတၢ်မၤန့ၣ် ဟူထီၣ်သါလီၤဝဲဒၣ်လၢကီၢ်ကၠီၣ်တဲၣ်ပူၤန့ၣ် တုၤဒၣ်လဲာ်ကီၢ်ကၠီၣ်တဲၣ်အပဒိၣ်ပပှၢ်ဒီးပၢၤကီၢ်သ့ၣ်တဖၣ်န့ၣ် ဘၣ်ဒုးအိၣ်ထီၣ်ဝဲ team special team လၢကလူၤဖီၣ်ကလူၤဃိထံ အဝဲဒၣ်တ့ယၤအတၢ်ဟးထီၣ်ဟးလီၤ မ့ၢ်အအိၣ်ဖဲလဲၣ် အလဲၤဖဲလဲၣ် အက့ၤဖဲလဲၣ် လဲၤအိၣ်လဲၤဆိးတၢ်လၢခူပူၤဝ့ၢ်ပူၤဖဲလဲၣ် မ့တမ့ၢ်လၢပှၢ်ဖဲလဲၣ်တဘ့ၣ်လဲၣ် အဝဲသ့ၣ်ကျဲးစၢးဒီးလူၤဃုကွၢ်ဝဲန့ၣ်လီၤ. အဝဲအံၤမ့ၢ်ဝဲဒၣ်တ့ယၤတမျၢ်ခိၣ်လၢယိၤကီၢ်သးပ့ၤနီၣ်တသ့ဘၣ်တဂၤ အဂ့ၢ်အကျိၤန့ၣ်လီၤ. ဒီပုၢ်ဝဲၢ်သ့ၣ် ဒီးတဲတၢ်ဂ့ၢ်တၢ်ကျိၤ လီၤကရဲယါအံၤန့ၣ် ဝံသးစူၤလီၤနီၤ မ့ၢ်တကွၢ်လီၤဒီး တၢ်ကွဲးနီၣ်ကွဲးဃါဘၣ်ဒီး အဝဲဒၣ်ယတိၢ်တန့ၢ်ခဲလၢာ်စ့ၢ်ကီးဘၣ်နီၤ ဝံသးစူၤဒီပုၢ်ဝဲၢ် ကဘၣ်ကွၢ်လီၤဒီးတၢ်ကွဲးနီၣ်တစဲးဖိနီၤ. တၢ်ဂ့ၢ်တၢ်ကျိၤမၤအသးဒ်လဲၣ်န့ၣ် လဲၤဒိကနၣ်သကိးလၢ Dino အဲၣ်ဖိခု YouTube channel လၢကဟဲတဲပၠးဝံၤဒီပုၢ်ဒီဝဲၢ်သ့ၣ်တဖၣ်န့ၣ်လီၤ. အဝဲမ့ၢ် story တ့ယၤအသးသမူ အတၢ်လဲၤကျဲ ဒီးတၢ်လၢအမၤဝဲသ့ၣ်တဖၣ်လၢအဟူထီၣ်သါလီၤန့ၣ်လီၤ. ဒီးဖဲ ဘိးဒးနံၣ် 2495 ဖဲနံၣ်ဘူးကကတၢၢ်န့ၣ်နီၤ တရူးအဒူၣ်ဖိထၢဖိအိၣ်တဒူၣ် အမံၤလၢ မ့ၣ်ကၠဲနီၤ မ့ၢ်အဝဲသ့ၣ်မ့ၢ်ဝဲဒၣ်အၣ်ယံၣ်လၢတရူးကီၢ်ဒိၣ်တကပၤ တၢ်လၢအၣ်ယံၣ်ဒီး ယဆိကမိၣ်လၢပှၤလၢအသ့တရူးကျိာ်ဒီးကနၢ်ပၢၢ်ဝဲဒီး အဝဲသ့ၣ်မ့ၢ်ပှၤဒူပှၤဃိၤတကလုာ်စ့ၢ်ကီးနီၤ ပှၤလၢအဒိၣ်စိဒိၣ်ကမီၤတကလုာ်စ့ၢ်ကီး ဒီးဟးဝ့ၤဟးဝီၤဝဲ ဟဲအိၣ်ကဒုဝဲဒၣ်လၢ ယိၤစီၤပၤအတၢ်ပၢတၢ်ပြးဖီလာ် ခီဖျိလၢယိၤကီၢ်အံၤနီၤ ဖဲတၢ်လီၢ်လၢ သဝီနီၣ်ဂံၢ် 3 အဝဲဒၣ်ကရူၢ်ဒီဖဲ ကီၢ်ဆၣ် ดำเนินสะดวก ကီၢ်ရ့ၣ် ရၢၡဘူရံၤန့ၣ်လီၤ. ဒီးဟံၣ်ဖိဃီဖိတဒူၣ်အံၤ ဟဲအိၣ်ကဒုဒီး ဖံးအီၣ်မၤအီၣ်တၢ်ယိယိတီတီ သူၣ်အီၣ်ဖျးအီၣ်တၢ်ဒိးတၢ်လၣ်ဒီး မၤဆါအီၣ်ဝဲ တၢ်သူၣ်တၢ်ဘျၢတၢ်ဒိးတၢ်လၣ်န့ၣ်လီၤ. ဒီးဖဲန့ၣ်ဆၢကတီၢ်န့ၣ်နီၤ ဟံၣ်ဖိဃီဖိန့ၣ် အိၣ်ဖျဲၣ်ထီၣ်ဝဲဒၣ်ဖိသၣ်ပိာ်ခွါတဂၤ လၢအပူၤကွံာ်အနံၣ် 20 န့ၣ်နီၤ အိၣ်ဖျဲၣ်ထီၣ်ဝဲဖိသၣ်ပိာ်ခွါတဂၤ, ဒီးလၢခံက့ၤ တၢ်ဆၢကတီၢ်လဲၤတလၢဝဲအနံၣ် 20 န့ၣ်နီၤ အဝဲကဲထီၣ်ဝဲတၢ်ပျံၤတၢ်ဖုးလၢယိၤကီၢ်ဒီတဘ့ၣ်ညါအဂီၢ်န့ၣ်လီၤ. အမံၤမ့ၢ် အမံၤနီၢ်ကီၢ်ကၢ်န့ၣ် မ့ၢ်ဝဲဒၣ် ဖဲရိၣ် စဲးတ့အိ တယၤနီၤ အမံၤနီၢ်ကီၢ်ကၢ်န့ၣ် เด็กชายไพโรจน์ แซ่เตียว နီၤ. လၢခံက့ၤန့ၣ်နီၤ အဝဲဆီတလဲက့ၤဝဲဒၣ်အမံၤလၢ กองประเสริฐ ช่างเขียน နီၤ. ဒီးတယၤအတၢ်အိၣ်မူလၢ ကီၢ်ဆၣ် ดำเนินสะดวก န့ၣ် ဖဲအဝဲဖိသၣ်ခါန့ၣ်နီၤ တလီၤဆီဒီးပှၤဖိသၣ်အဂုၤအဂၤဘၣ် တၢ်အိၣ်တၢ်ဆိးတၢ်လိာ်ခိၣ်လိာ်ကွဲ တၢ်ဟးထီၣ်ဟးလီၤသ့ၣ်တဖၣ်န့ၣ် ဒ်သိးဖိသၣ်လၢအဂၤသ့ၣ်တဖၣ်န့ၣ်လီၤ. ကဲပကလဲၤဂၤဆူညါလီၤနီၤ ခွံခွးထီၣ်မ့ၤဝံၤလံ. ဒီးဖဲတယၤအဝဲဒၣ်နီၢ်ဒိၣ်ထီၣ်တစဲးဖိန့ၣ်နီၤ အဝဲမၤစၢၤအမိၢ်အပၢ်တၢ်မၤ ဒ်သိး မ့ၢ်ဒ်သိးလၢအပုၢ်သ့ၣ်တဖၣ်ကအိၣ်ဘၣ်ကၠိ မူမူနီၢ်နီၢ်ဂ့ၤဂ့ၤဘၣ်ဘၣ် အဝဲဘၣ်တူၢ်လၢာ်အတၢ်ဆၢကတီၢ် လၢအကမၤလိဘၣ်တၢ်ဒီး အဝဲမ့ၢ်ဖိဝဲၢ်ကိာ် ပုၢ်ဖိသ့ၣ်တဖၣ်ကမၤလိဘၣ်တၢ်အဂီၢ်န့ၣ် အဝဲဘၣ်ကျဲးစၢးမၤစၢၤဝဲအမိၢ်အပၢ်တၢ်မၤလၢတၢ်သူၣ်တၢ်ဖျးတၢ်ဒိးတၢ်လၣ်အကလုာ်ကလုာ်သ့ၣ်တဖၣ်န့ၣ်လီၤ. ဒီးဖဲအဝဲဒိၣ်ထီၣ်တစဲးန့ၣ်ဝဲဒၣ် အဝဲအိၣ်မူဖျါဝဲဒၣ်သညူးသပှၢ်နီၤ, မ့ၢ်ပှၤလၢအအိၣ်ဒီးတၢ်ကတိၤလၢအမုာ်, အိၣ်ဒီးတၢ်ပာ်လူၢ်ပာ်ကဲပှၤမံၤပှၤပှၢ်ပှၤသူၣ်က့သးပှၢ်သ့ၣ်တဖၣ်န့ၣ်လီၤ. အိၣ်ဝဲဒၣ်သဘှ့ဘှ့ဘှ့ဘှီၣ်ဘှီၣ်, မ့ၢ်ပှၤလၢအဟးထီၣ်ဟးလီၤဒီးဖျါဃံဖျါလၤဒိၣ်မး, တၢ်စံးဝဲဒၣ်ဒ်န့ၣ်နီၤ. ဘၣ်ဆၣ်လၢအတၢ်အိၣ်မူလၢအကဒၢတခီပၤန့ၣ် အဝဲမ့ၢ်ဝဲဒၣ် แก๊ง ကၠီတဲကိးဝဲ แก๊ง န့ၣ် အဖွဲ့အစည်း မး, แก๊งวัยรุ่น ခိၣ် အဝဲဒၣ် ကိးဝဲဒၣ်အမံၤလၢ ရန်ဟိး အ แก๊ง န့ၣ်လီၤ. အဝဲန့ၣ်လၢအတၢ်အိၣ်မူလၢအတဒၢတပၤလၢအဝဲ ပတဲဒ်လဲၣ်လၢအဝဲ အတၢ်ဖံးတၢ်မၤဒီးလဲၤဃုအ့ၣ်လီၤ အတကိးမ့ၢ်ဘၣ်ဒိဘၣ်ထံးလၢပှၤအ့ၣ်လီၤဆိက့ အဝဲဒၣ်န့ၣ် အဘၣ်လဲၤစ့က့ၤတၢ်ဂ့ၢ်ဒီးပှၤပာ်အီၤလၢအခိၣ် အမ့ၢ်ပှၤအခိၣ်တဂၤ ပှၤနာ်န့ၢ်အီၤစ့ၢ်ကီးန့ၣ်လီၤ. ဒီးဖဲတံၤယၤအသးအိၣ်ဝဲ 17 နံၣ်အခါန့ၣ် အဝဲဒၣ်အနီၢ်ဒိၣ်နီၢ်ထီဒီးအညၣ်ဝါ အသးနါပှၢ်အဖံဘၣ်အဒုၣ်အဒ့န့ၣ်ဂ့ၤမး အိၣ်ဒီးအညၣ်လိာ်ကူာ်မးတလိၣ်တလိၣ်ဒီးဒိၣ်တၢ်ဂ့ၤ, ဒီးအဝဲန့ၣ်တၢ်ဘၣ်ဝဲပှၤမုၣ်ကနီၤသ့ၣ်တဖၣ်အသးဒိၣ်မးန့ၣ်လီၤ. ဒီးဖဲဆၢကတီၢ်ဖဲန့ၣ် ဘၣ်တၢ်ကွဲးအီၤလၢအဘူးအတံၢ်တဂၤလၢကလဲၤဃုဖံးဃုမၤတၢ်လၢဝ့ၢ်ဘီကီးအပူၤ ဒီးတံၤယၤန့ၣ် အဝဲဆၢတဲာ်လီၤဝဲအသးဒီးလဲၤဝဲဒၣ်န့ၣ်လီၤ. မ့ၢ်လၢတၢ်ဖီၣ် ပတဲလဲၣ် မ့ၢ်လၢတၢ်အဲၣ်ဒိးဆှၢစၢၤအပုၢ် လၢကအိၣ်ဘၣ်ကၠိဒီးကအဲၣ်ဒိးမၤစၢၤအမိၢ်ပၢ် တၢ်အဲၣ်ဒိးလဲၤဃုစ့လၢအနီၢ်ကစၢ်ဒၣ်ဝဲလၢကန့ၢ်ဝဲအါနီၢ်န့ၢ် အဘၣ်စၢၤထီၣ်ဝဲအမိၢ်ပၢ်တစဲးဖိနီၤ. ဒီးလဲၤမၤတၢ်လၢတၢ်ပှ့ၤတၢ်ဆါဝဲဒၣ်တၢ် ဒီးတၢ်လၣ်အလီၢ် တၢ်သူၣ်တၢ်သၣ်အလီၢ် ဖဲလၢ ตลาดมหาอำนาจ တဲဝဲဒၣ်နီၤ. မဟါအၣ်နၣ်ဒီး ပမ့ၢ်ကိးထီၣ်ပှၤအိၣ်လၢဘီကီးသ့ၣ်တဖၣ်ဒီးသ့ၣ်ညါဝဲဒၣ်န့ၣ်လီၤနီၤ. ตลาดพดุงกรุงเกษม နီၤ မ့ၢ်တၢ်ဆါတၢ်ပှ့ၤတၢ်ဒိးတၢ်လၣ် လၢအဒိၣ်ကတၢၢ်နီၤ အဆၢကတီၢ်ဖဲန့ၣ် အါကတၢၢ်လၢဝ့ၢ်ဘီကီးအပူၤန့ၣ်လီၤ. ဒီးလၢခံက့ၤန့ၣ် အဝဲကဲထီၣ်ပှၤဆါတဲာ်တီသၣ်လၢအကစၢ်လၢ စ့ဖးဒိၣ်မဟါအၣ်နၣ်အပူၤန့ၣ်လီၤ. မ့မ့ၢ်လၢမုၢ်နၤခီန့ၣ် ဒ်ပိာ်ခွါအလုၢ်အလၢ်အသိး အဝဲဟးလိာ်ကွဲမုၣ်ကနီၤနီၤ ဖဲတၢ်လီၢ်လၢအမံၤဒိၣ်မံၤဒိၣ်နီၤ တၢ်တၢတတီၤန့ၣ် ကိးဝဲဒၣ်လၢ บางขุนพรหม နီၤ ခံတီၤတီၤန့ၣ် วิสุทธิ์กษัตริย์ အဝဲန့ၣ်တၢ်လီၢ်ဝဲန့ၣ်နီၤ အိၣ်ပှဲၤထဲတၢ်အီၣ်တၢ်အီအလီၢ်ဒီး night club အလီၢ်ဒီး ဃဲသဲမုၣ်သ့ၣ်တဖၣ်အယိန့ၣ်လီၤ. ဒီးဖဲန့ၣ် တံၤယၤန့ၣ် အဝဲစွဲဝဲဒၣ်ပှၤဃဲသဲမုၣ်ဖဲတၢ်လီၢ် บางขุนพรหม န့ၣ် ကိးမုၢ်နၤဒဲးန့ၣ် အဝဲဘၣ်လဲၤဝဲဒၣ်ဖဲန့ၣ် ခီဖျိလၢတၢ်အိၣ်ယံၤအိၣ်စီၤစူၤဒီးအကစၢ်အိၣ်ဖျဲၣ်ထီၣ်အလီၢ်အကျဲအဃိဒီး အါစုအါဘျီ အဝဲတၢ်သးသယုၢ်ဒီးအတံၤသကိးသ့ၣ်တဖၣ်လၢ အလိာ်ကွဲဘၣ်သကိးလၢအနီၢ်ဖိသၣ်ခါအဃိသတးန့ၣ် တၢ်လၢကမၤပှဲၤဒီးမၤမံက့ၤအသးန့ၣ် မ့ၢ်တၢ်လဲၤဟးအိၣ်သကိးပှၤမုၣ်ကနီၤလၢအဆါလီၤအီၣ်သးသ့ၣ်တဖၣ်န့ၣ်လီၤ. ယဆိကမိၣ်ဒီးအစ့ဒုးတအိၣ်တီလၢၤဘၣ်ကဒါယၢၢ်နီၤ တနံၤတနံၤလၢအဆါတဲာ်တီသးန့ၣ် ဒီးဖဲတၢ်ပတဲဒ်လဲၣ်နီၤ တံၤယၤန့ၣ် အဝဲဒၣ်အအိၣ်ကၠိန့ၣ် ဖျိထီၣ်ဝဲဒၣ်ထဲလွံၢ်တီၤန့ၣ်လီၤ. ဘၣ်မတၤဒ်လဲၣ် အဝဲဆၢတဲာ်လီၤသးလၢမၤစၢၤကဒါက့ၤအမိၢ်ပၢ်တၢ်မၤပျဲအပုၢ်ထီၣ်တၢ်မၤလိနီၤ အဝဲအဲၣ်တၢ်ကွဲးစုလီၢ်နၤဧၢ ဒ်သိးလၢပှၤကွဲးလံာ်မဲာ်ဖျၢၣ်သ့ၣ်တဖၣ်န့ၣ် အဝဲဂုာ်ကျဲးစၢးကွဲးလိသးဒီးဖဲန့ၣ်န့ၣ် ပှၤထံၣ်အတၢ်သ့တၢ်ဘၣ်ဒီးပှၤငါစ့ၢ်ကီးလၢ ကကွဲး poster သ့ၣ်တဖၣ်လၢ တၢ်မၤတၢ်တမံၤလၢ်လၢ် တၢ်မၤဘူၣ်မၤပှဲၤတမံၤလၢ်လၢ် ဒီးတၢ်ဟူးတၢ်ဂဲၤတခါလၢ်လၢ်န့ၣ်နီၤ ဖဲဟီၣ်ကဝီၤဝဲန့ၣ် ဘၣ်တၢ်သ့ၣ်ညါအီၤလၢတံၤယၤမ့ၢ်ပှၤလၢအစုလီၢ်ဂ့ၤတဂၤန့ၣ်လီၤ. လၢတၢ်ဆိကမိၣ် တၢ်တဆိကမိၣ်ဘၣ်အပူၤန့ၣ် တံၤယၤအတၢ်အိၣ်မူန့ၣ် ဘၣ်ဆီတလဲဝဲသး အမ့ၢ်လၢ วัยรุ่น ဖဲတၢ်လီၢ် ပတဲယလဲၣ်နီၤ တၢ်လီၢ်ထ့ဝ့ၣ် လၢဘီကီးပူၤန့ၣ် လူၤကျီလူၤဆဲး အဝဲဒီးအသကိးသ့ၣ်တဖၣ် အဝဲဘၣ်ဃ့ပူၤဖျဲးဝဲအသးသမူနီၤ အဃိသတးန့ၣ် အတံၤသကိးန့ၣ် ဘၣ်ဒိဘၣ်ထံးဝဲနးနးကျံၤကျံၤ ဒီးစးထီၣ်ဖဲန့ၣ်န့ၣ် တယၤန့ၣ် က့ၤက့ၤဝဲဆူတၢ်လီၢ်လၢ ดำเนินสะดวก ကစုဒုဖိဘှ့ၣ်ဘှ့ၣ်ဘှီၣ်ဘှီၣ် တသီၣ်တသဲဘၣ်, ဒီးမ့မ့ၢ်အသကိးအမံၤလၢ ပြၠါ ဒီး ပုၢ် ခံဂၤ, ဒီးဘူတဂၤန့ၣ် ဟဲဃ့အိၣ်ဒီးအီၤ က့ၤကဒါလၢ ดำเนินสะดวก က့ၤ ဃ့အိၣ်ဒီးအီၤဒီး တဲဝဲဒၣ်ပကြၢးလၢပမၤထီၣ်ပဖှဲးစံလၢလီၤတံၢ်လီၤဆဲးတဖှဲး, ပတကိးလၢကနၢၤဒုၣ်နၢၤဒါတဖှဲးန့ၣ်လီၤ. ဒီးဖဲန့ၣ်ဒီးအဝဲတဲသကိးလိာ်သးလၢတံၤသကိး ပှၤသးစၢ်အတၢ်သးစဲန့ၣ်ဒီး ဒုးအိၣ်ထီၣ်ဝဲဒၣ် ကဲ အဖှဲးစံလၢကိးဝဲတယၤအကဲန့ၣ်လီၤ. အသကိးတဖၣ်န့ၣ် ဟ့ၣ်ဂံၢ်ဟ့ၣ်ဘါအီၤလၢ နကဘၣ်မၤကၣ်က့ၤလီၤ. နတဘၣ်ဃ့ပူၤဖျဲးနသးလီၤဘၣ်, နကဘၣ်မၤကၣ်က့ၤ ဘၣ်မတၤဒ်လဲၣ်, နမ့ၢ်တမၤကၣ်က့ၤတၢ်ဘၣ်န့ၣ် နမ့ၢ်တတြီဆၢက့ၤနဒုၣ်နဒါဘၣ်န့ၣ် နကမ့ၢ်ပှၤတဂၤလၢအမၤဟးဂီၤနပၢ်အမံၤန့ၣ်လီၤ. ဘၣ်မနုၤလဲၣ် နပၢ်န့ၣ် ဘၣ်တၢ်သ့ၣ်ညါအီၤလၢ ပှၤအၣ်ယံၣ်လၢတၢ်လီၢ် ดำเนินสะดวก န့ၣ် ဒီးပှၤကိးဂၤဒဲးလၢတၢ်လီၢ် ดำเนินสะดวก န့ၣ် ပာ်ကဲဝဲဒၣ် ယူးယီၣ်ပာ်ကဲဝဲဒၣ်တယၤအပၢ်ဒိၣ်မးန့ၣ်လီၤ. ဒီးတယၤန့ၣ် ဟဲက့ၤအိၣ်ဝဲဖဲတၢ်လီၢ်လၢအအိၣ်ဖျဲၣ်ထီၣ်ဝဲအလီၢ်ဖဲကီၢ်ဆၣ် ดำเนินสะดวก န့ၣ် အိၣ်ဝဲတယံာ်တမီၢ်ဘၣ်, ဒီးတံၤသကိးသ့ၣ်တဖၣ်န့ၣ် ခီဖျိလၢ ခူပူၤဝ့ၢ်ပူၤဝ့ၢ်ဘီကီးအတၢ်ဃံတၢ်လၤတၢ်ကလုာ်ကလိၤသ့ၣ်တဖၣ် ထုးန့ၢ်အသူၣ်ထုးန့ၢ်အသးအဃိသတးန့ၣ် အိၣ်ဝဲဖဲ ดำเนินสะดวก န့ၣ် တကဲဘၣ်, ဒီးက့ၤကဒါဝဲဒၣ်လၢဝ့ၢ်ဘီကီးန့ၣ်လီၤ. ဒီးတဘျီအံၤန့ၣ် အဝဲဆီတလဲဝဲဒၣ်တၢ်မၤလၢကဘီထံအသန့နီၤ, ဒီးသ့ၣ်ညါလိာ်သးဒီးမုၢ်ဂၤတဂၤ လၢအတၢ်လဲၤပှ့ၤညီနုၢ်အပၢ်တၢ်ဒိးတၢ်လၣ်တဂၤန့ၣ် မုၢ်ဂၤတဂၤန့ၣ် အိၣ်ဒီးအကဘီချံ လၢအဝဲဒိးထီၣ်ဝဲလၢ အဝဲဒၣ်ကဘီသန့လၢဘီကီးဒီး လဲၤပှ့ၤဝဲတၢ်လၢ ราชบุรี န့ၣ်နီၤ, အဃိန့ၣ် ပှ့ၤဝဲတၢ်ဒိးတၢ်လၣ်သ့ၣ်တဖၣ်န့ၣ်နီၤ, ဒီးမုၢ်ဂၤတဂၤမ့ၢ်စ့ၢ်ကီးပှၤလၢ အိၣ်ဖျဲၣ်ထီၣ်အိၣ်လၢညါလၢတၢ်လီၢ်ဖဲ ดำเนินสะดวก စ့ၢ်ကီးန့ၣ်လီၤ. ဒီးဖဲအမၤတၢ်အခါန့ၣ်နီၤ တံၤသကိးသ့ၣ်တဖၣ်လၢအသ့ၣ်ညါညီနုၢ်ဝဲသ့ၣ်တဖၣ်န့ၣ် ဟဲဟးအိၣ်သကိးထီဘိထီဘိလီၤနီၤ. အဝဲသူအတၢ်ဆၢကတီၢ်ဒီးပိာ်မုၣ် ဒီးတၢ်တၤကျိၣ်တၤစ့သ့ၣ်တဖၣ်န့ၣ်လီၤ. ဒီးမ့မ့ၢ်ဒ်န့ၣ်ဒ်လၢကဟဲမၤစၢၤဃုစၢၤအပၢ်တၢ် အကျိၣ်စ့ဒ်ကဆှၢစၢၤအပုၢ်ဒ့ခွါပုၢ်ဒ့မုၣ်သ့ၣ်တဖၣ်ဒီး ယဆိကမိၣ်လၢတၢ်တအိၣ်တီလၢၤဘၣ်ကဒၣ်ယဲၢ်နီၤ. ဒီးတယံာ်ဘၣ်န့ၣ် တံၤယၤအတၢ်အိၣ်မူန့ၣ် ဘၣ်ဆီတလဲဖးဒိၣ်ကးသးတဘျီဒီးနီၤ တဲဝဲဒၣ်န့ၣ် ခီဖျိလၢအဝဲလဲၤဃ့အဲၣ်ဝဲဒၣ် นักเลง ဖဲမဟါအနၣ်တဂၤအပုၢ်ဒ့မုၣ်န့ၣ်လီၤ. ဒီးဖဲန့ၣ်န့ၣ် တၢ်အ့ၣ်လိာ်ဖးဒိၣ်န့ၣ် ကဲထီၣ်ကဒါကးဝဲဒၣ်တဘျီဒီး လၢတံၤယၤဒီး นักเลง တဂၤန့ၣ် အဝဲကၠီ တၢ်ပိာ်မုၣ်တဂၤအဝဲကၠီန့ၣ် အမံၤဟူသၣ်ပိၢ်စ့ၢ်ကီးလၢအကဲ นักเลง ပှၤလၢအဒိၣ်စိဒိၣ်ကမီၤလၢ ပှၤသးစၢ်ကျါလၢပှၤတပိာ်မၤဟူးတဘူၣ်တဒိၣ်ဘၣ်နီၤ. ဖဲန့ၣ်တၢ်အ့ၣ်လိာ်ကဲထီၣ်တဘျီအံၤန့ၣ်နီၤ တံၤယၤန့ၣ် အဝဲတဃ့ပူၤဖျဲးသးလၢၤဘၣ်. မ့မ့ၢ်တခီဝဲခီၣ်ဆၢဝဲဒၣ်, ခီၣ်ဆၢဝဲဒၣ်လၢတၢ်ခီၣ်ဆၢလၢအဒူဒူနီၤ. တၢ်ဂ့ၢ်တၢ်ကျိၤကဲထီၣ်ဝဲသးဝံၤန့ၣ်နီၤ တံၤယၤန့ၣ် အဝဲအိၣ်ဝဲဖဲတၢ်လီၢ်ဖဲန့ၣ်န့ၣ် တသ့လၢၤဘၣ်နီၤ. ဒီးဘၣ်က့ၤကဒါကဒီးဝဲဒၣ်လၢ ดำเนินสะดวก တဘျီဒီး လၢအအိၣ်ဖျဲၣ်ထီၣ်တၢ်လီၢ်တၢ်ကျဲန့ၣ်လီၤနီၤ. ဒီးဝဲက့ၤလၢ ดำเนินสะดวก န့ၣ် က့ၤမၤစၢၤက့ၤဝဲဒၣ်အမိၢ်ဒီးအပၢ်တၢ်မၤန့ၣ်နီၤ. ဒီးဆှၢထီၣ်ဆှၢလီၤဝဲဒၣ်တၢ်ဖိတၢ်လံၤဒီးတၢ်ဒိးတၢ်လၣ်သ့ၣ်တဖၣ်လၢချံနီၤ, ဆှၢထီၣ်ဝဲတုၤလၢချံသန့ဒီး တီၣ်ထီၣ်က့ၤဝဲဒၣ်လၢကါပူၤ ဒီးလဲၤဆှၢလၢဝ့ၢ်ဘီကီးနီၤ. ဘၣ်ဆၣ်ပှၤလၢ အတၢ်အ့ၣ်လိာ်ဆိးက့လိာ်သးဒီးလၢ ထ့ဝ့ၣ် ပှၤ ပတဲဒ်လဲၣ် ပှၤ นักเลง ဖိတဂၤန့ၣ် တသ့ၣ်ညါဝဲစ့ၢ်ကီးဘၣ် ဘၣ်မနုၤလဲၣ် ပှၤဟးထီၣ်ဟးလီၤန့ၣ် အါဒိၣ်မးနီၤ. ဒီးကိးမုၢ်နံၤဒဲးန့ၣ် ပှၤသူၣ်စၢ်သးဘီၣ်သ့ၣ်တဖၣ်လဲၤထီၣ်က့ၤလီၤတၢ်နီၤ လၢကါမ့ၢ်ဂ့ၤ လၢချံမ့ၢ်ဂ့ၤဒီး တၢ်တပာ်သူၣ်ပာ်သးဝဲတၢ်နီတမံၤဘၣ် ပထံၣ်ညါန့ၣ်နီၤ. ဒီးပှၤတသ့ၣ်ညါအီၤစ့ၢ်ကီးဘၣ် အဝဲမၤတၢ်လၢတၢ်ကစုဒုအပူၤ လၢအမၤစၢၤမိၢ်ပၢ်တၢ်မၤန့ၣ်နီၤ. ဒီးဖဲ တံၤယၤ လဲၤတီတၢ်လၢချံဘၣ်တနံၤန့ၣ်နီၤ, အဝဲဒၣ် ထံၣ်လိာ်ဝဲအသးဒီး นักเลงတဂၤလၢအမံၤလၢ เข้ม ဖးเข้ม နီၤ မ့ၢ်ပှၤကညီတဂၤလၢဆဲးမုာ်အသးဃုအ့ၣ်လိာ်ဆိးက့ဒီးပှၤကါဃၢၤန့ၣ်တလီၢ်လီၢ်လီၤ, ဒီးအဝဲကွၢ်ထွဲဝဲဒၣ်ကါသန့ဖဲန့ၣ်န့ၣ်နီၤ ပှၤပျံၤဘၣ်အီၤဒိၣ်မး, ဒီး เข้ม ခီန့ၣ် သ့ၣ်ညါဝဲဒၣ်လၢ တ့ယဲၢ်န့ၣ် တမ့ၢ်ပှၤလၢအခီဆၢတၢ်ဘၣ် တဘူၣ်တၢ်ဘၣ်, ဒီးတသ့ၣ်ညါဝဲဒၣ်လၢတ့ယဲၢ်ခဲခဲအံၤတဂၤန့ၣ် အတၢ်အိၣ်မူန့ၣ် အဆီတလဲသးဖးယံာ်လံ တမ့ၢ်ပှၤလၢအခီၣ်စူတၢ်လၢၤဘၣ်နီၤ. ဒီးတၢ်ဆၢကတီၢ်ဖဲတ့ယဲၢ်ကၠီထီၣ်ဝဲဒၣ်တၢ်ဒိးတၢ်လၣ်လၢကါပူၤအခါန့ၣ် အ เข้ม တဂၤန့ၣ် လဲၤဃုဝဲတၢ်အ့ၣ်လိာ်ဒီးအီၤ ဒီးသ့ၣ်ညါဘၣ်မနုၤလဲၣ် သ့ၣ်ညါပှၤတဘူၣ်တၢ်ဘၣ်, အဃိသတးန့ၣ် လဲၤဃုတၢ်အ့ၣ်လိာ်ဒီးတ့ယဲၢ်ဒီး တ့ယဲၢ်န့ၣ် တဲအီၤအိၣ်ခိးယၤတုၤလၢယတၢ်မၤဝံၤကီး, ဒီးဆ့ဝဲဒၣ်ဖဲဖၠါ ဖဲပှၤမၤဘူၣ်မၤဘါဖဲဖၠါအကရၢၢ်ပူၤန့ၣ် တဲဝဲဒၣ်တနၤညါအံၤအိၣ်ဒီးတၢ်မၤဘူၣ်ဖးဒိၣ်, အဃိသတးန့ၣ် ခိးတုၤလၢယတၢ်ဖံးတၢ်မၤဝံၤန့ၣ် လဲၤတိၢ်ကီၢ်လိာ်သးဖဲန့ၣ်, နတၢ်သ့တၢ်ဘၣ် နတၢ်ဒူတၢ်ဃိၤမ့ၢ်အိၣ်နပျးလီၤဖဲန့ၣ်, ဒီးတ့ယဲၢ်န့ၣ် မၢလီၤဒ်န့ၣ်ဒီး အဝဲ အ เข้ม န့ၣ် ဃၣ်သးဒီးက့ၤဝဲန့ၣ်လီၤ. ဖဲအဝဲက့ၤအခါန့ၣ်နီၤ အဝဲဃုသ့ၣ်ညါက့ၤဝဲဒၣ်တ့ယဲၢ်အဂ့ၢ်န့ၣ် အတမ့ၢ်ပှၤလၢအပျံၤတၢ်ဒ်သိးလၢညါလၢၤဘၣ်. အဝဲလဲၤအိၣ်ဘၣ်ဘီကီးန့ၣ် အတၢ်လဲၤခီဖျိအိၣ်ထီၣ်လၢတၢ်အ့ၣ်လိာ်ဆိးက့ဒီး အဝဲမ့ၢ်ပှၤတဂၤလၢအတဒံပှဲၤပှဲၤကဒါက့ၤလီၤ. ဒီးဖဲန့ၣ်န့ၣ် တ့ယဲၢ်န့ၣ် လုၢ်ထံလုၢ်နိကူကၤထီၣ်အဆ့ကူဆ့ကၤလၢအသီဝံၤဘျီဒီး ကၠီထီၣ်ဝဲဒၣ်အကွါဖိတဘ့ၣ်, ဒီးအတံၤသကိးသၢဂၤန့ၣ်နီၤ ကၠီဝဲဒၣ်ဒီဂၤဘ့ၣ်ဂၤဘ့ၣ်နီၤ လဲၤဝဲဒၣ်လၢတၢ်လီၢ်လၢပှၤမၤဘူၣ်လၢဖၠါကရၢၢ်ပူၤန့ၣ်, ဒီးတထံၣ်ဝဲဒၣ်အ เข้ม ဘၣ်. တထံၣ်ဝဲအ เข้ม ဘၣ်. အ เข้ม ခီန့ၣ် လဲၤတဘူၣ်ပျံၤတၢ်, ဒီးပျၢ်လီၤဝဲဒၣ်လၢအပှၤဃုဂၤ, ပှၤဃုဂၤ, တစိၢ်ဖိန့ၣ် เข้ม အပှၤဃုဂၤဒီးပၢၢ်ထီၣ်ဝဲဒီး အဝဲသံကွၢ်ဘၣ်မတၤဒုလၢ အ เข้ม န့ၣ် တဟဲလၢအနီၢ်ကစၢ်ဘၣ်လဲၣ်ဒီး နၤတဲယၤတဲတဘျီဃီဃီန့ၣ် တၢ်ပြၢထီၣ်လံ, နၤကျီယၤဆဲးသ့ၣ်ညါဘၣ်, ပှၤကမျၢၢ်သ့ၣ်တဖၣ်န့ၣ် ဃ့ ယိၤပၢၤကီၢ်သ့ၣ်တဖၣ်န့ၣ် အူမးတၢ်အူပံသီၣ်ပြံပြါကလၢ်လၢကလူၤဖီၣ်ပှၤအ့ၣ်လိာ်ဆိးက့လိာ်သးတဖၣ်န့ၣ်နီၤ, မ့မ့ၢ်လၢ เข้ม အပှၤဃုဂၤန့ၣ် ဘၣ်ဒိဘၣ်ထံးဝဲနးတချုးဒီးသွံၣ်ဒီးသွံလီၤ. ဖဲန့ၣ်ခီန့ၣ် တ့ယဲၢ်ဒီးအသကိးသ့ၣ်တဖၣ်န့ၣ် ကျီဝ့ၤဝီၤဝဲမ့ၢ် ဒီးတၢ်တပာ်ဖျါဝဲလၢအသံနီတဂၤစ့ၢ်ကီးဘၣ်, နာ်က့ဘၣ်ဒိဝဲနးတချုးနီၤ. ဒီး ဖဲန့ၣ်ဝံၤအလီၢ်ခံန့ၣ်နီၤ တ့ယဲၢ်ခီဒုး ဆိကမိၣ်ထံလီၤသးနီၤ လၢအဃိသတးန့ၣ် အိၣ်ဒီးအတၢ်တိာ်ကျဲၤ, အိၣ်ဒီးအတၢ်တိာ်ကျဲၤလၢ တထံၣ်ညါဒုးဘၣ်ဒီး ယဖံးအီၣ်မၤအီၣ်တၢ်ယိယိဒုးတသ့လၢၤဘၣ်, လဲၤတပူၤပူၤဒီး အိၣ်ထဲပှၤဃုတၢ်အ့ၣ်လိာ်ဒီးယၤ, လဲၤတပူၤပူၤဒီး အိၣ်ထဲပှၤဃ့ဘူၣ်ယၤ ဃ့ထိးယၤ ဃ့ကျီယၤ ဃ့ဆဲးယၤလဲၤလဲၤလီၤ. အဃိသတးန့ၣ် ဖဲန့ၣ်အတၢ်ဆိကမိၣ်ဒီးအတၢ်ဖျဲသ့ၣ်တဖၣ်န့ၣ် ဆှၢအီၤလၢအဝဲကကဲထီၣ်ဝဲဒၣ်ပှၤအၢပှၤသီတဂၤ, ပှၤလၢအမၢးလၢပှၤဂၤအဖီခိၣ်တဂၤန့ၣ်လီၤ. ဒီးကျိလၢအယီၢ်ဒ့လိၤတၢတခိၣ်လၢအန့ၢ်ဘၣ်ဝဲန့ၣ် တမ့ၢ်အပှ့ၤန့ၢ်ဝဲစ့ၢ်ကီးဘၣ် တယၤန့ၣ်, မ့မ့ၢ်တခီဝဲလဲၤဂုာ်ဆူၣ်န့ၢ်ပှၤတၢ်လၢပှၤယီၢ်ဒ့လိၤဒီး ပှၤလူၤအီၤတဘူၣ်ဘၣ်ဒီး ကဲထီၣ်ဝဲကျိလၢအဟးကၠီဝဲထီဘိလၢအယီၢ်ဒ့လိၤန့ၣ်လီၤ. ဖဲန့ၣ်ကျိဖုၣ်န့ၣ်မ့ၢ်ဒၣ်ကျိဖုၣ်တရံး ဖီၣ် 38 မမ တဒူၣ်န့ၣ်နီၤ, ကၠီၣ်တဲၣ်ကိးဝဲ .38 တဒူၣ်န့ၣ်, ဒီးတယၤန့ၣ်နီၤ မ့ၢ်ပှၤလၢအအိၣ်ဒီးတၢ်လဲၤခီဖျိ အိၣ်ဒီးတၢ်ဆိကမိၣ်ကွၢ်ထံနီၤ, အဝဲအိၣ်ဒီးတၢ်ပဲာ်ထံနီၤဖး တၢ်ကွၢ်ဟုၣ်ကွၢ်စူၤတဘျီလၢ်လၢ်ဖဲကတမျၢ်တၢ်န့ၣ် အဝဲဖျဲလီၤဃာ်ဝဲဒီးလၢတမျၢ်တၢ်ဝံၤန့ၣ် ဘၣ်မၤဒ်လဲၣ်ဒ်လဲၣ် ဘၣ်ဃ့ၢ်ဒ်လဲၣ် ဘၣ်ဆဲးတဒၢသးဒ်လဲၣ်န့ၣ် အဝဲန့ၣ် မ့ၢ်ပှၤလၢအအိၣ်ဒီးတၢ်ပဲာ်ထံနီၤဖးလီၤတံၢ်လီၤဆဲးတဂၤအဃိသတးန့ၣ် အဂိၤမီၣ်သကိးသ့ၣ်တဖၣ်န့ၣ် နာ်န့ၢ်အီၤဒီးပာ်ကဲအီၤလၢသရၣ်ထီဘိန့ၣ်လီၤ. ဒီးတယၤန့ၣ် အဝဲစးထီၣ်ဝဲတၢ်တမျၢ်တၢတဘျီန့ၣ် ဖဲလါထီၣ် 12 သီ ဃိးလါတလါ လၢဘူဒါအနံၣ်န့ၣ် 2516 နီၤ, ဖဲန့ၣ်န့ၣ် ယၤနာ်က့ယတအိၣ်ဖျဲၣ်ဒံးဘၣ်, ယအိၣ်ဖျဲၣ်လၢ 2519, မ့မ့ၢ်တယၤစးထီၣ်တမျၢ်တၢ်ခါဒီး ဝဲဒၣ်ဒီးပတကျၢၤကျံတၢ်နီတမံၤဒံးဘၣ်နီၤ, မ့ၢ်တအိၣ်လၢမိၢ်အဟၢဖၢပူၤကၢၢ်လိာ်ဒံးဘၣ်နီၤ, ဒီးတယၤန့ၣ် စးထီၣ်တမျၢ်တၢ်တဘျီန့ၣ် တတမျၢ်ဝဲလၢကၢ်ခိၣ်ကၢ်ဃၢၤဘၣ်, တမျၢ်ဝဲလၢတၢ်လီၢ်လၢအကစၢ်အိၣ်တၢ်လီၢ်လၢကိးဝဲ ดำเนินสะดวก န့ၣ် မ့ၢ်ကီၢ်ဆၣ် ကၠီၣ်တဲၣ်ကိးလၢ อำเภอ နီၤ, อำเภอดำเนินสะดวก, ဒီးတမျၢ်ဝဲပှၤထူးပှၤတီၤပှၤဒိၣ်ကျိၣ်ဒိၣ်စ့ဖဲန့ၣ်တဂၤနီၤ, တယၤ န့ၢ်ဝဲဒၣ်အထူ အစ့ ဒီးအဖဲထူ ဒီးအတၢ်ဂီၤထူသ့ၣ်တဖၣ် ဒီးတၢ်လၢအအိၣ်ဒီးအလုၢ်အပှ့ၤသ့ၣ်တဖၣ်န့ၣ် လီၤလၢဝဲဒၣ်စ့တဘျုးကလီညါ, ဒီးတၢ်တမျၢ်တဘျီညါအံၤန့ၣ် အဝဲတမျၢ်ဘၣ်ဝဲမးညီညီဖိလီၤနီၤ. ခီဖျိလၢ အဝဲန့ၣ်မ့ၢ်ပှၤလၢအရဲၣ်လီၤကျဲၤလီၤပာ်စၢၤတၢ်တမျၢ်တဘျီန့ၣ် ယံာ်မးလၢအလါဃၣ်ဃၣ်လံနီၤ တဲဝဲဒၣ်ဒ်န့ၣ်နီၤ. ဒီးပၢၤကီၢ်သ့ၣ်တဖၣ် အလၢကီၢ်ဆၣ် ดำเนินสะดวก န့ၣ် လူၤသမံလူၤသမီၤဝဲဒၣ်တယံာ်ဘၣ်န့ၣ် သ့ၣ်ညါဝဲဒၣ်လၢအမ့ၢ်တံၤယဲၢ်အကဲအတၢ်မၤန့ၣ်လီၤနီၤ. ဒီးတံၤယဲၢ်အပှၤသ့ၣ်တဖၣ်န့ၣ် ဘၣ်ဃ့ၢ်မုၢ်ဃ့ၢ်ဖျိး ဘၣ်စံၣ်အိၣ်ခူသူၣ်ဝဲနီၤ လၢတၢ်လူၤဖီၣ်အီၤအဃိနီၤ, ဒီးထိၣ်လီၤမၢ်ဝဲသးဘှ့ၣ်တဘှံး တဟူးတဂဲၤတဟးထီၣ်ဟးလီၤလၢၤဘၣ်နီၤ. ဒီးအဝဲန့ၣ်ဖဲန့ၣ် တံၤယဲၢ်န့ၣ် ထံၣ်လိာ်ဝဲသး ဒီးသီခါဖးဒိၣ်တပၤလၢ ဖၠါတဖျၢၣ်နီၤ, မ့ၢ်သီခါတပၤလၢတံၤယဲၢ်န့ၣ် ပာ်ဒိၣ်ပာ်ကဲပာ်ဝဲလၢနၢ်ဟူပာ်ဝဲအမံၤအသၣ် လီၤတံၢ်လီၤဆဲးလံနီၤ. အဝဲဒၣ်သီခါဖးဒိၣ်တပၤန့ၣ်နီၤ အမံၤမ့ၢ် พระครูสมุทร ธนสุนทร နီၤ လၢကၠီၣ်တဲၣ်အကျိာ်, အဝဲန့ၣ်မ့ၢ်ဝဲဒၣ်ဖၠါအခိၣ် ကၠီၣ်တဲၣ်ကိးဝဲ เจ้าอาวาส လၢဖၠါကါလိၤ လၢကီၢ်ရ့ၣ် สมุทรสาคร အကီၢ်ရ့ၣ်န့ၣ်လီၤနီၤ. ဒီးမ့ၢ်ဖုနဲတပၤအံၤဒုး အမံၤဒိၣ်သၣ်တုၤဝဲတၢ်ဂ့ၢ်တဘျုးမံၤဘၣ်ဃးလၢ တၢ်အိၣ်ဒီးကသံၣ်ကသီသ့ၣ်တဖၣ်ဒီးတၢ်အူတၢ်ပီသ့ၣ်တဖၣ် တၢ်သဒၢမဲာ် တၢ်ထိၣ်လီၤမၢ်သးသ့ၣ်တဖၣ်န့ၣ် အမံၤဒိၣ်သၣ်တုၤဝဲလၢအပျဲၢ်သ့ၣ်တဖၣ် လၢလဲၤကဲဘၣ်အပျဲၢ်န့ၣ် အုၣ်ဝဲဒၣ်အသးဒ်န့ၣ်န့ၣ်လီၤ. လၢအကျါတမံၤန့ၣ် မ့ၢ်သီခါတပၤလၢအိၣ်ဒီးတၢ်ဝံသးစူၤ တၢ်သူၣ်ကညီၤသးကညီၤပှၤကိးဂၤဒဲးနီၤ ဖဲအထံၣ်ဝဲတဘျီလၢ်လၢ်ဖဲလၢပှၤဘၣ်ကီဘၣ်ခဲအခါန့ၣ်လီၤ. တယဲၢ်ဒီးအဝဲအိၣ်ဝဲ တယဲၢ် လဲၤအိၣ်ဝဲဒီးတဲပျးဝဲဒၣ်သီခါဖးဒိၣ် พระครูสมุทร ธนสุนทร တပၤအံၤလၢဒၣ် သးဝဲဒၣ်န့ၣ် သးမ့ၢ်ပှၤလၢအမၤအီၣ်မၤအီလဲၤဆါတၢ်ဒိးတၢ်လၣ်လၢ ดำเนินสะดวก ဒီးသးဘၣ်ဟဲဆါလၢဝ့ၢ်ဘီကီးမးမးန့ၣ်လီၤ. တဲဝဲဒၣ်လၢသးလီၤကီတၢ်ဒီသဒၢလီၤသးမ့ၢ်အိၣ်န့ၣ် မ်ဖုသီခါဖးဒိၣ်ဟ့ၣ်လီၤဘၣ်လါယၤတက့ၢ် ဒ်သိးလၢယကဒီသဒၢယသးလၢတမျိၢ်တမျာ်မ့ၢ်ဂ့ၤ, ကဒီသဒၢသးလၢ အဝဲဒၣ် ပှၤမၤအၢမၤသီ ကူၣ်အၢကူၣ်သီသးမ့ၢ်ဂ့ၤ, အဝဲန့ၣ်အတၢ်ကူၣ်ထီၣ်လံ. ဖဲန့ၣ်န့ၣ် တယဲၢ်တၢ်ကူၣ်ထီၣ်ဝဲ ဃဲဃဲလံ. ဒီးတၢ်ကွဲးစံးပာ်ဝဲဒၣ်ဒ်အံၤမး တဲဝဲဒၣ်တၢ်ဂ့ၤတၢ်ဝါလၢတယဲၢ်ဒိးန့ၢ်ဝဲဒၣ်လၢဖုသီခါတပၤအံၤအိၣ်ဝဲဒၣ်တဘျုးမံၤညါနီၤ, ဒီးစးထီၣ် ဖဲန့ၣ်န့ၣ် တယဲၢ်န့ၣ် အဝဲဟးထီၣ်က့ၤလီၤဝဲဒၣ်လၢဖၠါတဖျၢၣ်အပူၤတလီၢ်လီၢ်တလီၢ်လီၢ်, ဒီးကဲထီၣ်ဝဲဒၣ်အပျဲၢ်ခိၣ် သီခါဖးဒိၣ်တဂၤ အပျဲၢ်ခိၣ်ဆၢၣ်တဂၤစ့ၢ်ကီးန့ၣ်လီၤ. ဒီးတၢ်ဂ့ၤဒီးတၢ်ဒီသဒၢသးလၢတယဲၢ်ဒိးန့ၢ်ဝဲဒီး စိာ်ကၠီဝဲဒၣ်လၢအလိၤထီဘိန့ၣ် အိၣ်ဝဲဒၣ်လွံၢ်မံၤနီၤ, တၢ်ကွဲးပာ်ဖျါဝဲဒၣ်န့ၣ် အိၣ်ဝဲဒၣ်လွံၢ်မံၤ တၢ်တၢတမံၤန့ၣ် ပကၠီလၢအခိၣ်သၣ်ဃံအိၣ်သၢဖျၢၣ်နီၤ, ပကၠီလၢအခိၣ်သၣ်ဃံအိၣ်သၢဖျၢၣ် အဝဲဒၣ်န့ၢ်ဝဲဒၣ်လၢဖၠါ สามง่าม ကီၢ်ရ့ၣ် นครปฐม ဝဲဒၣ်န့ၣ် သီခါတပၤဃီန့ၣ် ဒီတံၤဒီသကိးဝဲဒၣ်ဒီး ဖုသီခါတပၤလၢတယဲၢ် လဲၤအိၣ်ဒီးအီၤန့ၣ်လီၤ. တၢ်ဂ့ၤခံမံၤတမံၤန့ၣ် ကိးဝဲဒၣ်လၢ ตะกรุด ตะกรุดธงနီၤ, အဝဲန့ၣ်မ့ၢ်ဝဲဒၣ် သီခါ ဖုသီခါ หลวงพ่อสุข ဟ့ၣ်အီၤ တၢ်ခံမံၤတမံၤန့ၣ် ตะกรุดန့ၣ် စံးတၢ်န့ၣ် မကၠီတခါစ့ၢ်ကီးလၢပှၤဘျးဆ့ဝဲဒၣ်လၢ အဝဲဒၣ်ပှၤဖံးဘၣ်လိၤဧါ ပှၤရူတံၢ်ဝဲဒၣ်ဒီးပှၤယီၢ်ဒ့ဧါနီၤ ပှၤလၢခံလၢပျၢၤလၢညါတဒူၣ်န့ၣ် လူၤဃုတၢ်ဒ်န့ၣ်န့ၣ်လီၤ. သၢမံၤတမံၤန့ၣ် မ့ၢ်ဝဲဒၣ် အဆ့ကၤ ကိးဝဲဒၣ်တၢ်ကံးညာ် တၢ်ကံးညာ်ဃၤ တၢ်ကံးညာ်ဃၤဒီး အမၤသးသိးအပူၤအိၣ်တဆူတဆူတဆူ ဒ်သိးလၢတၢ်ကီတၢ်ခဲတမံၤလၢ်လၢ်န့ၣ်နီၤ အဝဲဒၣ်ကဒုးထူၣ်ဖျဲးနၤ ကျိၣ်စ့မ့ၢ်ဟဲဒီးကလီၤတဲာ်ဒၣ်ဝဲလၢဃၤတဖျၢၣ်အပူၤဒီး ပှၤကူၣ်အၢကူၣ်သီဒီး အဝဲဝဲနုာ်လၢဃၤကဆူးပူၤဒီး ဖျိထီၣ်ဒၣ်ဝဲလၢန့ၣ်တပၤန့ၣ် ဒီးကပူၤဖျဲးဒၣ်ဝဲအနီၢ်ကစၢ်န့ၣ်လီၤ. လၢအကျါတမံၤန့ၣ် မ့ၢ်ဝဲဒၣ်တၢ်သးကညီၤဒီးတၢ်အဲၣ် ဒီးတၢ်ပံတၢ်ကျၢၤအကသံၣ်လၢအဒိးန့ၢ်ဝဲဒၣ်လၢသီခါဖးဒိၣ်တပၤန့ၣ်လီၤ. လွံၢ်မံၤတမံၤအကတၢၢ်တမံၤခီန့ၣ် လၢတယဲၢ်ဟးကၠီဝဲဒၣ်ဒိးန့ၢ်ဝဲထီဘိန့ၣ် အဲၣ်ဒိးန့ၢ်ဝဲဒီး ပၢၤဃာ်ဝဲထီဘိန့ၣ် မ့ၢ်ဆ့ကၤလၢပလဲတဘ့ၣ်တဲဝဲ ဆ့ကၤတဘ့ၣ်န့ၣ် ဆ့ကၤဂီၤဂီၤဝဲယုၢ်ဝဲမံၤလၢဆ့ကၤလၢပလဲ, တၢ်လၢဆ့ကၤလၢပလဲတပၣ်န့ၣ် အဝဲဒၣ်ဘၣ်တၢ်သ့ၣ်ညါအီၤလၢ အဝဲပတဲယၤလၢအိၣ်ဒီးတၢ်အူတၢ်ပီလၢပှၤကျီတနုာ်ခးတပိၢ်ဘၣ်, အဝဲန့ၣ်နမ့ၢ်သိးထီၣ်နီၤ, ယဆိကမိၣ်ဒီးဖဲအဝဲတမျၢ်တၢ်အခါဘၣ်သဂၢၢ်လိာ်သးဒီးပၢၤကီၢ်ခါဒီးကသိးဝဲဒၣ်မးမးလီၤ, ဒီးပူၤဖျဲးဝဲဒၣ်မးမးစ့ၢ်ကီးလီၤ. ဒီးလၢတၢ်ခိၣ်ကၠူကနၣ်အ့ၣ်န့ၣ် အဝဲပူၤဖျဲးဝဲဒၣ်ထီဘိန့ၣ်လီၤ. ဒီးစးထီၣ်တုၤဖဲန့ၣ်န့ၣ် တယၤ အဂ့ၢ်န့ၣ် အိၣ်ဘှ့ၣ်အိၣ်ဘှီၣ်ဝဲဒၣ်တတီၤဖိဖးယံာ်ညါန့ၣ်လီၤ. အဃိသတးန့ၣ် တဟါညါအံၤ ယဆိကမိၣ်ယကဟဲတဲပာ်စၢၤပှဲၤန့ၣ် ကအိၣ်ဝဲဒၣ် part 1, part 2 ဒီး part 3 ဘၣ်မတၤဒ်လဲၣ်, ယစးပၠးဒီးကွၢ်တၢ်ဆၢကတီၢ်န့ၣ် ကယံာ်ဝဲဒၣ်တနၣ်ရံၣ်ဘျဲၣ်အဃိသတးန့ၣ် မ့မ့ၢ်အပနံး 30 ဘျဲၣ်လၢကဲဆီးဒီး အကယံာ်တလၢဒီး ဒီပုၢ်ဝဲၢ်ပှၤကွၢ်တၢ်ဖိသ့ၣ်တဖၣ် ကွၢ်ဝဲတကဲဘၣ်ဖုးဘၣ် ကနၣ်ဝဲတကဲဘၣ်ဖုးဘၣ်အဃိသတးန့ၣ်နီၤ ယကဟဲမၤဝဲဒၣ် တဲလီၤဝဲဒၣ် တံယၤဘီၣ်သိၣ်ဖါ တဒုလၢ ယိၤကီၢ်သးပ့ၤနီၣ်အီၤတသ့နီတဘျီဘၣ် တုၤလၢမုၢ်မဆါတနံၤအံၤ အဂ့ၢ်န့ၣ်သၢတီၤန့ၣ်လီၤ. ဒီးတၢ်ဘျုးဒိၣ်မးလီၤ. ဒီးစံးဘျုးစ့ၢ်ကီး ဒီပုၢ်ဝဲၢ်တဂၤလၢအဃ့ထီၣ်ယၤ ပှဲၤထီၣ်ခံဘျီဒီး တဲနီၣ်ထီၣ်ဘၣ်ယၤဒီး အဲၣ်ဒိးနၢ်ဟူဝဲဒၣ်လၢပှၤကညီကျိာ် ဘၣ်မတၤဒ်လဲၣ် လၢထံၣ်ဘၣ်ဝဲလၢတၢ်ဂီၤမူန့ၣ် တဲဝဲဒၣ်တၢ်လီၤတံၢ်လီၤဆဲး ခဲလၢာ်ခဲဆ့တအိၣ်ဘၣ်ဒီး okay ကၠီၣ်တဲာ်တဲဝဲ ကးပၢ်နီၤ ဒ်န့ၣ် နဟ့ၣ်ဂံၢ်ဘါတ့ၢ်လံယၤအသိးဒီး နဃ့ယၤဒီး ယကဘၣ်မၤလၢပှဲၤစ့ၢ်ကီးလီၤ ဒီပုၢ်ဝဲၢ်နီၤ. အဃိသတးန့ၣ် လဲၤကနၣ်ဒီးလၢ clip 2 ကဒီးတမကၢ်ဒီးနီၤ. ဒီးစံးဘျုးစံးဖှိၣ်ဂိၤမီၣ်တကိး သရၣ်သမါပုၢ်ဝဲၢ် ဖိဒိၣ်ကၢ်လံၤကိးဂၤဒဲးလၢဟ့ၣ်ဂံၢ်ဘါယၤလၢဒံနိဖိခုဆဲနီၤ. အဃိသတးန့ၣ် ပဆၢဂ့ၤဆၢဝါနၤလၢတၢ်ထံတၢ်တီ အယွၤလၢသံသ့အိၣ်ဖျါဘၣ်တဂၤ အံၤလီၤကွၢ်လီၤ နဟးထီၣ်နလဲၤထီၣ်က့ၤလီၤ ဘၣ်ဆၣ်ဒီးတမ့ၢ်ဒ်သိးတယၤတၢ်ပံးတၢ်ကျၢၤဘၣ်နီၤ တၢ်ထံတၢ်တီအမဲာ် ကလဲၤတၢ်ဒီးနၤနီၤ ကပူၤဖျဲးဒီးတၢ်ကနၣ်အ့ၣ်ခိၣ်ကၠူမၤထီၣ်ထီ မၤန့ၢ်အီၣ်ကဲအိၣ်ဆူၣ်အိၣ်ချ့တုၤလၢတၢ်မၤနၢၤအဖီတၢၣ် ပှဲၤဒီးတၢ်ယူးယီၣ်ပာ်ကဲအါ ဘၣ်ဒီပုၢ်ဝဲၢ်လၢယသးဒီဖျၢၣ်ညါန့ၣ်လီၤ. တၢ်ဘျုး.